လံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, ပသးအိၣ်ဆၢဂ့ၤဆၢဝါသုကိးဒံနီၢ်ဂၤဒဲး, လၢတဂီၤညါအံၤ မ်ခရံာ်အိၣ်ဖျဲၣ်ဒီးနုာ်ထီၣ်သီကဟဲစိာ်န့ၢ်နၤတၢ်သူၣ်ဖှံသးညီ, ဒီးအကုအပှ့ၤကိးဒံနီၢ်ဂၤဒဲးမ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. တနံၤညါအံၤ ပသးအိၣ်ပာ်ဖျါထီၣ်က့ၤဝဲဒၣ်ပအိၣ်ဒီးပှၤသူၣ်ဂ့ၤသးဝါသ့ၣ်တဖၣ်, အဝဲဆှၢလီၤဝဲဒၣ်တၢ်မၤစၢၤဆူယအိၣ်, ဒီးယကဖးဖျါထီၣ်က့ၤဝဲဒၣ်စ့စရီ, ဒီးပှၤမံၤသ့ၣ်တဖၣ်လၢအဆှၢလီၤတၢ်, ဒီးအဝဲသ့ၣ်တဖၣ်န့ၣ် ဆှၢလီၤဝဲဒၣ်ဆူသုးက့ဃုနီၤ, သုးရ့ၣ် 103 နီၤ, သုးဒ့ 3 အဂီၢ်န့ၣ်လီၤ. ဒီးပှၤတၢတဂၤန့ၣ်န့ၣ် စီၤဒ့စိလ့နီၤ, ဒ့စိလ့န့ၣ် အဝဲဆှၢလီၤဝဲဒၣ် dollar 30 ဘး, ဒီးပှၤခံဂၤတဂၤန့ၣ် ကၠီပှၤရိဒံနီၤ, ဆှၢလီၤ dollar 50 ဘး, ဒီးပှၤသၢတဂၤတဂၤန့ၣ် တံမီၢ်ဖါနီၤ, အဝဲဆှၢဒၣ် dollar 20 ဘး, ပှၤလွံၢ်ဂၤတဂၤန့ၣ် ခုဖီနီၤ, အဝဲဆှၢလီၤဝဲဒၣ် dollar 50 ဘး, ပှၤယဲၢ်ဂၤတဂၤန့ၣ် ဒ့မ့ထူနီၤ, ဆှၢလီၤ dollar 10 ဘး, ပှၤဃုဂၤတဂၤန့ၣ် ဖးလါထူနီၤ, ဆှၢလီၤဝဲဒၣ် 20 dollar, ဒီးပှၤနွံဂၤတဂၤန့ၣ် ဒၢဒၢဖိနီၤ, ဆှၢလီၤ dollar 1 ပီၢ်ဘး, ဒီးပှၤဃိးဂၤတဂၤန့ၣ် ဖါဒူနီၤ, အဝဲဆှၢလီၤဝဲဒၣ် dollar 20 ဘး, ပှၤခွံဂၤတဂၤန့ၣ် ကၠီဝါနဲၣ်နီၤ, ဆှၢလီၤဝဲဒၣ် dollar 250 ဘး, ဒီးပတံၤအိၣ်ဝဲဒၣ်တဂၤအိၣ်ဝဲဒၣ်လၢကီၢ်အမဲရကၤ, အဝဲမ့ၢ်ဝဲဒၣ်ပှၤတဂၤလၢသုးကျဲၤရဲၣ်ကျဲၤတၢ်လၢ တၢ်ရဲၣ်တၢ်ကျဲၤတဂၤအံၤ, အဝဲတမၢဝဲဒၣ်ပဖးဖျါတၢ်အမံၤဘၣ်, ဒီးဆှၢစ့ၢ်ကီးဝဲစ့တၢ်မၤစၢၤ အိၣ်ဝဲဒၣ်စ့ၢ်ကီး, ဒီးစ့န့ၣ်နီၤ, လၢ dollar ခဲလၢာ်ခဲဆ့အကျါန့ၣ် ပတီခီလဲအီၤန့ၣ် နုာ်ဝဲဒၣ် 24,853 ဘး, ဒီးမၢဝဲဒၣ်ယဆှၢဃီၤဝဲဒၣ်ဆူနီၤ, သုးက့ဃုနီၤ, သုးရ့ၣ် 103 သုးဒ့ 3 န့ၣ် ဆ့ၣ်နီၤဂ့ၤန့ၣ် 21,000 ဘးတီတီန့ၣ်လီၤ. ဒီးပအဲၣ်ဒိးပာ်ဖျါထီၣ်က့ၤဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် သုတၢ်တိစၢၤမၤစၢၤန့ၣ်နီၤ, ယအိၣ်လွဲဃီၤဝဲဒၣ်လၢဘၣ်လၢသုးက့ဃုအပူၤလံ, ဒီးပကပာ်ဖျါထီၣ်က့ၤဝဲဒၣ်ဒီး receipt လၢပလွဲဃီၤစ့ 21,000 ဘးန့ၣ်လီၤ. ဒီးပစံးဘျုးသုဒိၣ်မး, ခီဖျိလၢသုလဲၤအိၣ်လၢပှၤထံပှၤကီၢ်, ဒီးသုသူၣ်အိၣ်သးအိၣ်သုပှၤကလုာ်, ဒီးသုသူၣ်အိၣ်သးအိၣ်သု သုမုၢ်သံၣ်ဘိ သုသူၣ်အိၣ်သးအိၣ်ဒံးသုထံလီၢ်ကီၢ်ပူၤအဃိန့ၣ်ဒီး ပဆၢဂ့ၤဆၢဝါသုကိးဒံနီၢ်ဂၤဒဲး လၢနံၣ်ထီၣ်သီကဟဲစိာ်န့ၢ်နၤတၢ်သူၣ်ဖှံသးညီ တၢ်အီၣ်ကုအီပှဲၤတၢ်ဂံၢ်တၢ်ဘါကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါလီၤ. ဒီးပစံးဘျုးဘၣ်နီၤ, စ့လၢ အန့ၣ်သၢမၢန့ၣ်န့ၣ်နီၤ, ပတံၤတဂၤလၢပတဲမုၢ်ကၢၢ်လီၤနီၤ, အဝဲကရၢကရိထီၣ်တၢ်ဆှၢဝဲဒၣ်လၢအကစၢ်စ့လီၤ. အဝဲဆှၢလီၤဝဲဒၣ် တၢ်မၤဘူၣ် လၢခရံာ်အိၣ်ဖျဲၣ်တၢ်မၤဘူၣ်န့ၣ်တမၢယဲၢ်ပီၢ်, ဒီးမၤစၢၤဝဲဒၣ်သရၣ်ဒိၣ်န့ၣ်တမၢ, ဒီး 853 ဘးခါန့ၣ်န့ၣ်နီၤ, လၢယတၢ်လဲၤထုးထီၣ်စ့အဂီၢ်, ဒီးလၢအနံၣ်ယဲၢ်ပီၢ်န့ၣ်န့ၣ်ဘၣ်လဲၣ်န့ၣ်လီၤ. အဃိန့ၣ်န့ၣ် ပပာ်ဖျါထီၣ်က့ၤဝဲဒၣ်လၢတဂီၤညါအံၤ, သုစ့တၢ်တိစၢၤမၤစၢၤသ့ၣ်တဖၣ်န့ၣ် ဟဲတုၤဝဲဒၣ်လၢယအိၣ်, ဒီးယလွဲဃီၤဝဲဒၣ်လၢ သုးက့ဃု ပှၤဘၣ်မူဘၣ်ဒါဘၣ်ဂိၢ်လံန့ၣ်လီၤ. ဒီးခံပတီၢ်တပတီၢ်န့ၣ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ်ပသရၣ်ထူဂ့ၤ လၢအိၣ်ဝဲဒၣ်လၢအိၣ်ဖၠၣ်ဒဲကဝီၤနီၤ, အဝဲဆှၢလီၤစ့ၢ်ကီး စ့လၢယအိၣ်ခံမၢ 4,000 ဘး, လၢတၢ်သူၣ်ထီၣ်အဂီၢ်န့ၣ် 2,000, ဒီးလၢအနံၣ် 2,000 ဘးန့ၣ်န့ၣ်နီၤ, ပလၢကရံၣ်နံၣ်အဂီၢ်, ဒီးပဆှၢဃီၤဝဲဒၣ်စ့ 2,000 ဘးလၢပသရၣ်မုၣ်စိၤဖါအအိၣ်န့ၣ်, ဒီးသရၣ်မုၣ်စိၤဖါလဲၤပှ့ၤဝဲဒၣ်တၢ်ဖိတၢ်လံၤဒီး လဲၤဆှၢဝဲဒၣ်လံနီၤ. အဃိန့ၣ်ဒီးပစံးဘျုးဘၣ်စ့ၢ်ကီးပသရၣ်ထူဂ့ၤ, တၢ်ဂ့ၢ်ဖိဃီဖိဒိၣ်မး ခီဖျိလၢနအဲၣ်ဘၣ် နပှၤကလုာ် နအဲၣ်ဘၣ်ပှၤဘၣ်ကီဘၣ်ခဲ ပှၤလီၤတံၢ်လီၤတီၤဒီးနတိစၢၤမၤစၢၤအဃိန့ၣ်ဒီး ပဆၢဂ့ၤဆၢဝါနၤဒိၣ်မးန့ၣ်လီၤ. မ်တၢ်ထံတၢ်တီကစၢ်ကအိၣ်ဒီးနၤ ကအံးထွဲကွၢ်ထွဲနၤ ကဟုဘံၣ်ကယာ်ဘၢနၤ မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါလီၤ. ဒီးလၢလီၢ်ခံန့ၣ် ပဆၢဂ့ၤဆၢဝါသုကိးဒံနီၢ်ဂၤဒဲးလၢသုကအီၣ်ကုအီပှဲၤ ဘၣ်မုာ်သးဖှံမၤန့ၢ်အီၣ်ကဲကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုးဒိၣ်မး.